ဟါလၢအဂ့ၤ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဟါညါအံၤဒီး ယအိၣ်ဝဲဒၣ်ဒီးတၢ်ကစီၣ်နီၤ လၢ Afghanistan အကီၢ်တၢ်ကစီၣ်ပိာ်ထွဲထီၣ်အခံတခါကဒီးနီၤ. ဘၣ်မနုၤအဃိသတးလဲၣ်န့ၣ်ဒီး အဝဲတၢ်ကစီၣ်အံၤ ယဆိကမိၣ်သးလၢအသူဝဲ တၢ်လီၢ်တၢ်ကျဲဖဲန့ၣ်န့ၣ်နီၤ အိၣ်ဒီးတၢ်ကစီၣ်လၢ အလီၤဆိကမိၣ် အလီၤကွၢ်ထံအိၣ်ဒံးတဘျုးမျိုးတဘျုးခါညါ. အဃိသတးန့ၣ်ဒီး တဟါညါယဟံးန့ၢ်ဝဲဒၣ်တၢ်ကစီၣ်တခါနီၤ လၢ Matichon Online ယိၤအတၢ်ကစီၣ်, တၢ်ကစီၣ်တခါန့ၣ် ကွဲးလီၤဝဲဒၣ်လၢလါထီၣ် 22 သီလံ, 22 ဃိး 2021 နီၤ, တၢ်ဆၢကတီၢ်မုၢ်ဃ့ၢ်လီၤ 1 နၣ်ရံၣ်ဒီး 4 မံးနံး. တၢ်ကစီၣ်တခါအံၤန့ၣ် အခိၣ်တီန့ၣ် တဲဝဲဒၣ်လၢယိၤကျိာ်ဒ်အံၤ, กลุ่มต้านตาลิบันรวมตัวกันตอนเหนืออัฟกานิสถาน ยึดสามเขตในหุบเขาปัญเชียร์เป็นที่มั่น တဲဝဲဒၣ်လၢပှၤလၢအတြီအထီဒါဝဲဒၣ် တၢ်လံဘၣ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးနီၤ လၢအဝဲ Afghanistan အကီၢ်ကလံၤစိးတကပၤ ဝံၤဘျီန့ၣ်ဒီး အသုဝဲသ့ၣ်တဖၣ်န့ၣ် ဟံးဃာ်ဝဲဒၣ်တၢ်လီၢ်သၢတီၤ လၢတၢ်လီၢ်န့ၣ်အိၣ်ဝဲဒၣ်လၢ ကိးဝဲဒၣ် ပၣ်ဆံယါ အကစၢၢ်ကဆူး ပာ်ဝဲဒၣ်လၢအသုးတၢ်လီၢ်တၢ်ကျဲဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တိၢ်ယဆိကမိၣ်သးမ့ၢ်လၢ တၢ်လံဘၣ်နၢၤတၢ်ခဲလၢာ်ခဲဆ့နီၤ လၢ Afghanistan အထံအကီၢ်ဒီတဘ့ၣ်လံဧါ. ဘၣ်ဆၣ်သနာ်က့ဒီးန့ၣ် တၢ်ကစီၣ် Reuters ပာ်ဖျါထီၣ်ဝဲဒၣ်တၢ်တခါအံၤ မ့ၢ်တၢ်ကစီၣ်တခါလၢယဆိကမိၣ်သးလၢ ယအဲၣ်ဒိးဒုးသ့ၣ်ညါတမူတကိးစ့ၢ်ကီးန့ၣ်လီၤ. အဝဲ Matichon Online န့ၣ် ဟံးန့ၢ်ကဒီးဝဲဒၣ်တၢ်ကစီၣ်တခါအံၤဖဲ Reuters အတၢ်ကစီၣ်တဘျီကဒီး Reuters ပာ်ဖျါထီၣ်ဝဲဒၣ်ဖဲလါထီၣ် 21 သီ ဃိး 2021 သုးခိၣ်ကျၢၢ်တဂၤ พลเอก ယိၤကိးဒၣ်လၢ พลเอก န့ၣ် အမံၤဝဲဒၣ်လၢ Bismillah Mohammadi အဝဲကဲတ့ၢ်လံဝဲဒၣ် Afghanistan ဖဲအပူၤကွံာ် အပဒိၣ်ဖးဒိၣ်တဂၤ ဘၣ်ထွဲဘၣ်ဃးလိာ်သးဒီးသုးမုၢ်သံၣ်ဘိတကပၤ အဝဲဒၣ်မ့ၢ်ပဒိၣ်လၢပကတဲတ့ၢ်မးလၢ အဝဲတၢ်လံဘၣ်ဟဲဂုာ်န့ၢ်က့ၤဝဲအသုဝဲသ့ၣ်တဖၣ် အတၢ်စိတၢ်ကမီၤန့ၣ်လီၤ. သုးခိၣ် Bismillah Mohammadi တဂၤအံၤန့ၣ် အဝဲ post လီၤဝဲဒၣ်လၢ Twitter အပူၤ တဲဝဲဒၣ်လၢ ပှၤလၢအတြီဆၢ တၢ်လံဘၣ် အခီပညီကဲဝဲဒၣ်ပှၤလၢအိၣ်ဒီးတၢ်စုကဝဲၤနီၤ กองกำลังต่อต้านทาลิบัน တဲဝဲ ပာ်ဖှိၣ်အသးဒီးသုးသ့ၣ်တဖၣ် အခီပညီသုးလၢအအိၣ်တ့ၢ်လံလၢပဒိၣ်လီၢ်လံၤလၢညါတဖုန့ၣ် ပာ်ဖှိၣ်ထီၣ်အသးဝံၤဘျီန့ၣ်ဒီး လၢတၢ်လီၢ်န့ၣ်ကိးဝဲဒၣ် ပၣ်ဆံယါ အကစၢၢ်ကဆူး ဝံၤဘျီန့ၣ် အသုဝဲဟံးန့ၢ်ဝဲဒၣ်တၢ်လီၢ်သၢတီၤ တၢ်လီၢ်သၢတီၤလၢအအိၣ်ဘူးလိာ်သးဖဲန့ၣ်န့ၣ် ပာ်ကဲဝဲဒၣ်လၢအသုးတၢ်လီၢ် သူဝဲဒၣ်လၢ တၢ်ဒုးတၢ်ယၤတကပၤအလီၢ်အကျဲန့ၣ်လီၤ. ဝံၤဘျီန့ၣ် သုးခိၣ်တဂၤအံၤန့ၣ် တဲစ့ၢ်ကီးကဒီးဝဲဒၣ်ဒ်အံၤ, တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ကတြီဆၢဝဲဒၣ် ကထီဒါဝဲဒၣ်တၢ်လံဘၣ်န့ၣ် တုၤလၢလၢာ်ဂံၢ်လၢာ်ဘါတစုလီၤ. ဒီးစံးကဒီးဝဲဒၣ်လၢတၢ်လီၢ်သၢတီၤန့ၣ် ဒ်အမ့ၢ်ဝဲဒၣ် ဒ့စါလ့ တတီၤ, ခံတီၤတတီၤန့ၣ် ဘါနိၣ်, ဒီးသၢတီၤတတီၤန့ၣ် ပၣ်ဟ့စါ. တၢ်လီၢ်သၢတီၤန့ၣ် အိၣ်ဝဲဒၣ်လၢကီၢ်ရ့ၣ်န့ၣ် ကိးဝဲဒၣ်လၢ ဘၣ်လၣ် အကီၢ်ရ့ၣ် အိၣ်ဝဲဒၣ်လၢ Afghanistan အကလံၤစိးတကပၤန့ၣ်လီၤ. ခဲခါအံၤန့ၣ် တဲဝဲဒၣ်တၢ်လီၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢသုးအဂံၢ်အဘါ လၢအသုဝဲသ့ၣ်တဖၣ်ပာ်ဖှိၣ်ထီၣ်အသး အနီၣ်ဂံၢ်နီၣ်ဒွးဃီန့ၣ် တၢ်ကစီၣ်ကကွဲးဒၣ်လၢတၢ်မဲာ်ညါတစဲးဖိ. တၢ်လီၢ်သ့ၣ်တဖၣ်န့ၣ် ခဲခါန့ၣ် အိၣ်ဝဲဒၣ် ဒီးပှၤသ့ၣ်တဖၣ် ပှၤစိာ်တၢ်စုကဝဲၤသ့ၣ်တဖၣ် ပှၤသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးန့ၣ် ဒ်အမ့ၢ်ဝဲဒၣ် ယိၤသူတၢ်ကတိၤတဲဝဲဒၣ်လၢ กองกำลังท้องถิ่น တၢ်လၢ กองกำลังท้องถิ่น န့ၣ် အခီပညီပှၤစိာ်တၢ်စုကဝဲၤထူလံၤ ပှၤဒူဖိသဝီဖိဖဲန့ၣ်သ့ၣ်တဖၣ် ဝံၤဘျီန့ၣ် ဒီးသုးလၢအကဲတ့ၢ်လံ Afghanistan အပဒိၣ်အသုးလၢညါတနီၤ ဝံၤဘျီန့ၣ်ဒီး ကိးဝဲဒၣ် หน่วยปฏิบัติการพิเศษของกองทัพแต่เดิม ပၣ်ဃုာ်စ့ၢ်ကီးဒီး အဝဲသုးလီၢ်လံၤ အဝံသးစူၤပဒိၣ်လီၢ်လံၤ အ special သုးလၢညါတဒူၣ်န့ၣ် ပၣ်ဃုာ်စ့ၢ်ကီးဝဲဒၣ်န့ၣ်လီၤ. ပှၤသ့ၣ်တဖၣ်အံၤန့ၣ် တၢ်ကစီၣ်ကွဲးဝဲဒၣ်လၢအသုဝဲဟဲထံၣ်လိာ်သး ဒီးပာ်ဖှိၣ်ထီၣ်အသးလၢတၢ်လီၢ်ဝဲန့ၣ် ဒီးအဂံၢ်အဘါခဲလၢာ်န့ၣ် ကွဲးဝဲဒၣ်ကအိၣ်ဝဲအဂၤ 6000 အိၣ်ဝဲဒၣ်အဂၤ 6000 ဒီးပှၤ 6000 အံၤန့ၣ် အိၣ်ဝဲဒၣ်လၢ ပှၤတဂၤအမံၤဝဲဒၣ်လၢ Amrullah နီၤ, Amrullah Saleh. တၢ်လၢ Amrullah Saleh တဂၤအံၤန့ၣ် မ့ၢ်တ့ၢ်လံဝဲဒၣ် Afghanistan အကီၢ်ခိၣ်ခံဂၤတဂၤ, ယိၤတဲဝဲဒၣ် รองประธานาธิบดี နီၤ, မ့ၢ်ဝဲဒၣ် Afghanistan အကီၢ်ခိၣ်ခံဂၤတဂၤ, မ့မ့ၢ်လၢအကီၢ်ခိၣ်တၢတဂၤန့ၣ် ဒ်သိးဒီးတၢ်ကစီၣ်ကွဲးဖျါဝဲဒၣ်န့ၣ် စံၣ်လံ နီၤ, စံၣ်ကွံာ်လၢထံဂၤကီၢ်ဂၤလံ ဒီးအပျဲၢ်အဘီၣ်သ့ၣ်တဖၣ် ဘၣ်ဆၣ်နာ်က့ နီၤ, အကီၢ်ခိၣ်ခံဂၤတဂၤန့ၣ် တစံၣ်ဘၣ်. အိၣ်ဒံးဒၣ်တၢ် နီၤ, လၢကီၢ်ပူၤ ဝံၤဘျီန့ၣ် ကရၢကရိထီၣ်ဝဲဒၣ် အသုးမုၢ်သံၣ်ဘိလီၢ်လံၤ ပှၤလၢအဲၣ်ဘၣ်က့ၤအထံအဲၣ်ဘၣ်က့ၤအကီၢ်သ့ၣ်တဖၣ် ပာ်ဖှိၣ်သးအိၣ်ဝဲဒၣ်အဂၤ 6000 နီၤ, ဝံၤဘျီန့ၣ် တဲဝဲဒၣ်ဒ်အံၤ နီၤ, ပၣ်ဃုာ်စ့ၢ်ကီးဒီး Ahmad Shah Massoud အဖိခွါ, အဖိခွါတဂၤန့ၣ် အမံၤဝဲဒၣ်လၢ Ahmad Massoud နီၤ, တၢ်လၢ Ahmad Shah Massoud အံၤန့ၣ် လၢညါန့ၣ် အဝဲမ့ၢ်ဝဲဒၣ် ပှၤစိာ်တၢ်စုကဝဲၤတဒူၣ် ယိၤ ဘၣ်တၢ်ကိးဝဲဒၣ်အမံၤလၢ Mujahideen နီၤ, တၢ်လၢ Mujahideen န့ၣ် လၢညါန့ၣ် အမံၤဒိၣ်မး နီၤ, ပသ့ၣ်ညါဘၣ်လၢပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢတြီဝဲဒၣ် Soviet လၢကဟဲနုာ်လီၤပၢဝဲဒၣ် Afghanistan လၢညါန့ၣ်လီၤ. အဃိသတးန့ၣ် ပကတဲတ့ၢ်မးလၢအသုဝဲသ့ၣ်တဖၣ်န့ၣ် အိၣ်ဒီးပှၤလီၢ်လံၤ နီၤ, အိၣ်ဒီးပှၤလီၢ်လံၤ ပှၤသုး Mujahideen အသုး နီၤ, ဝံၤဘျီန့ၣ် Afghanistan အသုး ကမျၢၢ်လၢတၢ်လီၢ်ဖဲန့ၣ်န့ၣ် အသုး ဝံၤဘျီန့ၣ် ပၣ်ဃုာ်စ့ၢ်ကီးဒီး special လၢပဒိၣ်လီၢ်လံၤလၢညါသ့ၣ်တဖၣ်န့ၣ် အ special သုး နီၤ, ပာ်ဖှိၣ်ထီၣ်သးဖဲန့ၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ နီၤ, လၢ Tolo News န့ၣ် အဝဲဒၣ်ပာ်ဖျါထီၣ်စ့ၢ်ကီးဝဲဒၣ် Tolo News န့ၣ် အကဲဝဲ TV တခါ နီၤ, လၢအဝဲဒၣ်ပာ်ဖျါထီၣ်ဝဲ ဘၣ်ထွဲဘၣ်ဃးလိာ်သးဒီး နီၤ, တၢ်လီၢ်အဝဲန့ၣ် ဒီးပၢၤကီၢ် လၢကိးဝဲဒၣ် Bano အတၢ်ပၢလၢ Baghlan န့ၣ် အသုဝဲသ့ၣ်တဖၣ်မၤသကိးတၢ်ဒီးသုးတဖုအံၤစ့ၢ်ကီးန့ၣ်လီၤ. အဃိသတးဒီးန့ၣ် အသုဝဲ လၢတၢ်လီၢ်သၢတီၤ အိၣ်ဝဲဒၣ်လၢ Baghlan နီၤ, အကီၢ်ရ့ၣ် အိၣ်ဝဲဒၣ်လၢ Panjshir အကစၢၢ်ကဆူး ပှၤသ့ၣ်တဖၣ်အံၤန့ၣ် ကျဲကျီၢ်ဃုာ်အသးအိၣ်တဘျုးကလုာ်ညါန့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် နီၤ, ဝံၤဘျီန့ၣ် တဲဝဲဒၣ် Panjshir အကစၢၢ်ကဆူးန့ၣ် တၢ်ကစီၣ်တဲဝဲဒၣ်လၢ မ့ၢ်ဝဲဒၣ်ကစၢၢ်ကဆူးတတီၤ, ကစၢၢ်ကဆူးတတီၤလၢ မ့ၢ်တၢ်လီၢ်အကွဲးဂ့ၤဒိၣ်မး လၢမ့ၢ်သူဝဲဒၣ်လၢတၢ်ဒုးတၢ်ယၤတကပၤန့ၣ် နီၤ, ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လီၢ်ဝဲအံၤန့ၣ် လၢအပူၤကွံာ်လၢညါန့ၣ် နီၤ, Afghanistan သူဝဲဒၣ်တၢ်လီၢ်ဝဲအံၤ ကဲဝဲဒၣ်တၢ်ဒုးတၢ်ယၤအလီၢ်ဖးဒိၣ်တတီၤ ဖဲအပူၤကွံာ်အနံၣ် 30 လၢအပူၤကွံာ်န့ၣ် နီၤ, Afghanistan တြီဆၢဝဲဒၣ် Soviet အစိၤဖဲန့ၣ်အခါန့ၣ် နီၤ, မ့ၢ်လၢ Soviet န့ၣ် ကဟဲနုာ်လီၤဒီးပၢဆူၣ်ဝဲဒၣ် Afghanistan အဃိသတးန့ၣ် တဲဝဲဒၣ် အဆၢကတီၢ်ဖဲန့ၣ်အခါန့ၣ် တၢ်လီၢ်ဝဲအံၤလီၤ. နီၤ, မ့ၢ်တၢ်လီၢ်လၢကဲဝဲဒၣ်တၢ်ဒုးတၢ်ယၤဖးဒိၣ်အလီၢ် နီၤ, ဒုးလိာ်သးန့ၣ် ကယံာ်ဝဲဒၣ်အနံၣ် 10 ညါ တၢ်ကစီၣ်တဲဝဲဒၣ်ဒ်န့ၣ်. အဃိသတးန့ၣ် တၢ်လီၢ်ဖဲန့ၣ်န့ၣ် ပှၤလၢအလဲၤဘၣ် ပှၤလၢအအိၣ်ဘၣ်ဖဲန့ၣ်သ့ၣ်တဖၣ်န့ၣ် ထံၣ်ဒီးသ့ၣ်ညါဝဲဒၣ်လီၤ. နီၤ, Russia အကါဒုးတၢ်လၢဘၣ်တၢ်မၤဟးဂူာ်ဟးဂီၤကွံာ်အီၤသ့ၣ်တဖၣ်န့ၣ် လီၤမုၢ်လီၤပှီၢ်ဂီၢ်မုၢ်ဂီၢ်ပၤတဲဝဲဒၣ် ဖဲ area ဝဲန့ၣ် နဟးကွၢ်အိၣ်ထဲကါဒုးတၢ်အက့အခီၣ်အခီၣ်ပၢ်မ့ၢ် အမ့ၢ်အိၣ်ဒီဆိနာ်က့န့ၣ် ပှၤသူအီၤတသ့လၢၤဘၣ်, ဟးဂူာ်ဟးဂီၤကွံာ်ဝဲဒၣ် အိၣ်မးဒီဒူၣ်ဒီထၢညါန့ၣ်လီၤ. အဃိသတးန့ၣ် ပှၤလၢအတြီဆၢတၢ်လံဘၣ်တဖုအံၤန့ၣ် ကတိၤလီၤဝဲဒၣ် သူဝဲဒၣ်လၢတဲဝဲဒၣ်ဒ်အံၤ ประกาศใช้เป็นที่มั่นในการต่อสู้กับระบบตาลิบัน ပှၤလၢအထီဒါတၢ်လံဘၣ်တဖုအံၤန့ၣ် တဲဝဲတၢ်လီၢ်ဝဲအံၤလီၤ. လၢပကအိၣ်ခိးသဂၢၢ်ခီၣ်ဆၢ တၢ်လံဘၣ်အသုးန့ၣ်လီၤ. ဒီးပှၤသ့ၣ်တဖၣ်န့ၣ် ကတိၤအါထီၣ်ဝဲဒၣ်လၢအသုဝဲသ့ၣ်တဖၣ်န့ၣ် အိၣ်စ့ၢ်ကီးဒီး helicopter ဝံၤဘျီန့ၣ်ဒီး သုးအကါလၢဘၣ်တၢ်သူအီၤလၢတၢ်ဒုးတၢ်ယၤပူၤတနီၤစ့ၢ်ကီးန့ၣ်လီၤ. မ့မ့ၢ်ဒ်န့ၣ်ခီန့ၣ် သုး 6000 အံၤန့ၣ် အိၣ်စ့ၢ်ကီးဒီးအ helicopter အိၣ်စ့ၢ်ကီးဒီး အကါဒုးတၢ်တနီၤစ့ၢ်ကီး အကါဒုးတၢ်ခီန့ၣ် ပတဲတဘၣ်ဘၣ် မ့ၢ်ကါဒုးတၢ်လၢအိၣ်ဒီးအပျီဖးဒိၣ်ဒူၣ်န့ၣ်ခီ မ့တမ့ၢ်ဟီကါဒုးတၢ်လၢ အကဲအဝဲ pick up လၢပှၤထီထီၣ်ကျိလၢအလီၢ်ခံတဒူၣ်န့ၣ်ခီ ပတဲတသ့ဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ လၢအကတၢၢ်န့ၣ် ပှၤလၢအနၢ်ပၢၢ်နူၤပၢၢ်နၢ်ပၢၢ်ဘျဲးဘျဲးဘျိးဘျိးတၢ် ဘၣ်ထွဲဘၣ်ဃးလိာ်သးဒီး Afghanistan အကီၢ်န့ၣ် အဝဲနာ်ဝဲဒၣ်ဒ်အံၤ, တဲဝဲဒၣ် ပှၤလၢကထီဒါတၢ်လံဘၣ်တဖုညါအံၤန့ၣ် ကီဒိၣ်မးလၢအသုဝဲသ့ၣ်တဖၣ်န့ၣ် ကမၤနၢၤတၢ်လံဘၣ် တဲဝဲဒၣ်ဒ်န့ၣ်. ဘၣ်မနုၤအဃိသတးလဲၣ် တဲဝဲဒၣ် ပှၤသ့ၣ်တဖၣ်အံၤန့ၣ် တအိၣ်ဒီးတၢ်ဆီၣ်ထွဲမၤစၢၤလၢကီၢ်ချၢနီတတီၤဘၣ်, ဒီးပှၤသ့ၣ်တဖၣ်အံၤန့ၣ် တအိၣ်စ့ၢ်ကီးဒီးတၢ်စုကဝဲၤလၢအပတီၢ်ထီနီတမံၤစ့ၢ်ကီးဘၣ်န့ၣ်လီၤ. တဲဝဲဒၣ်ဒ်န့ၣ်. အဃိသတးန့ၣ် ပမ့ၢ်ဘၣ်ကွၢ်ကဒါက့ၤ တဲဝဲဒၣ်လၢညါ Soviet လဲၤနုာ်လီၤဝဲဒၣ်လၢတၢ်လီၢ်ဖဲန့ၣ် ဖဲန့ၣ်န့ၣ်တၢ်ကဲ Afghanistan အကီၢ်လီၤ. လဲၤနုာ်လီၤဝဲဒၣ်ဖဲတၢ်လီၢ်လၢပှၤသ့ၣ်တဖၣ်ပာ်ဖှိၣ်ထီၣ်သးအလီၢ်အံၤန့ၣ် ဖဲ 1979 တုၤလၢ အဝံသးစူၤ 1979 တုၤလၢ 1989 တၢ်ဆၢကတီၢ်အနံၣ် 10 အတီၢ်ပူၤန့ၣ် တၢ်ကစီၣ်တဲဝဲဒၣ်လၢ အနံၣ် 10 အတီၢ်ပူၤန့ၣ် Soviet ဖဲန့ၣ်ခါန့ၣ် ကိးဝဲဒၣ်လၢ Soviet နီၤ လဲၤနုာ်လီၤဝဲဒၣ်ဒ်သိးဒီးကပၢ Afghanistan အကီၢ်န့ၣ် နုာ်လီၤဝဲဒၣ်တိၢ်ဝဲဒၣ်တဖျိဘၣ် တဲဝဲတိၢ်လိာ်သး ဒီးပှၤလၢအိၣ်လၢတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် တိၢ်ဝဲဒၣ်တဖျိဘၣ် အနံၣ် 10 အတီၢ်ပူၤန့ၣ် တိၢ်ဝဲတဖျိဘၣ်. အဃိသတးန့ၣ် ဖဲန့ၣ်ခါန့ၣ် Soviet အသုးန့ၣ် တၢ်ကစီၣ်ကွဲးဝဲဒၣ်လၢသံတစှၤန့ၣ်ဒံးအဂၤ 15000 ဘၣ် သံဝဲဒၣ်အါအါဂီၢ်ဂီၢ်လီၤ. ဝံၤဘျီန့ၣ် ဘၣ်ဒိဘၣ်ထံး မဲာ်ဘျီၣ်ခီၣ်ကါစုတူာ် တပံတကၠီၣ်ဘၣ် ခိၣ်ပီၤနါပီၤက့ ပကတဲတ့ၢ်မးလၢပှၤလၢအဘၣ်ဒိအိၣ်က့ၤတကုာ်တကျီဒူၣ်န့ၣ် နီၢ်ဘၣ်ဒိတစှၤစ့ၢ်ကီးဘၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဒ်န့ၣ်. အဃိသတးဒီးန့ၣ် ပှၤလၢအလဲၤပာ်ဖှိၣ်လိာ်သးဖဲန့ၣ်သ့ၣ်တဖၣ်န့ၣ် ယဆိကမိၣ်သးလၢ အပူၤကွံာ် တၢ်လီၢ်ဝဲန့ၣ် မ့ၢ်တၢ်လီၢ်လၢအသုဝဲသ့ၣ်တဖၣ်အိၣ်ဒီးတၢ်မၤနၢၤအဃိသတး ယဆိကမိၣ်သးလၢအသးလီၤ. သးသဟီၣ်န့ၣ် ဟဲဆူၣ်ထီၣ်က့ၤဝဲဒၣ် ခီဖျိလၢတၢ်လီၢ်ဝဲအံၤ ကမ့ၢ်ဝဲဒၣ်တၢ်လီၢ်လၢအလီၢ်ခံကတၢၢ် လၢပဝဲဒၣ်ပှၤဒုးတၢ်သ့ၣ်တဖၣ်အဂီၢ်အပူၤကွံာ် ပမၤနၢၤတ့ၢ်ဒုၣ်ဒါလၢတၢ်လီၢ်ဝဲအံၤ အဃိသတးန့ၣ် တဝီညါအံၤ ပကမၤနၢၤစ့ၢ်ကီးတၢ်လံဘၣ်န့ၣ်လီၤ. ယဆိကမိၣ်သးအသုဝဲသ့ၣ်တဖၣ်န့ၣ် ကအိၣ်ဒီးတၢ်ထံၣ်ဒ်န့ၣ်. အဃိန့ၣ် ပကဘၣ်တီၢ်သူၣ်ပာ်သးသကိး ဘၣ်ထွဲဘၣ်ဃးလိာ်သးဒီး ပှၤတဖုညါအံၤ ကီၢ်ခိၣ်ခံ Afghanistan အကီၢ်ခိၣ်ခံဂၤတဂၤ အတၢ်ရဲၣ်တၢ်ကျဲၤအတၢ် plan မ့ၢ်ပှၤတဂၤလၢတပာ်တ့ၢ်ထံဖိကီၢ်ဖိဘၣ် ဂုာ်ကျဲးစၢးဆၢထၢၣ်ဂၢၢ်ဂၢၢ်ကျၢၤကျၢၤ ရိဖှိၣ်က့ၤအသုးမုၢ်သံၣ်ဘိဖဲန့ၣ်သ့ၣ်တဖၣ် ဒီးကလုာ်ဒူၣ်သ့ၣ်တဖၣ် ပၣ်ဃုာ်စ့ၢ်ကီးဒီး Mujahideen အပှၤသ့ၣ်တဖၣ် အဃိသတး အသုဝဲသ့ၣ်တဖၣ်န့ၣ် နာ်ဝဲဒၣ်လၢ ကအိၣ်ဒီးတၢ်မၤနၢၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် Reuters အတၢ်ကစီၣ် ဒီး Matichon Online ဟံးန့ၢ် ဟဲက့ၤကျိးထံက့ၤဝဲဒၣ်တဘျီကဒီး ဒီးယဲဒၣ်ယဟံးန့ၢ်ကဒီး ယဟဲတဲပၠးက့ၤ တမူတကိးသ့ၣ်တဖၣ် လၢပှၤကညီကျိာ်တဘျီကဒီးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.